တၢ်ဆိၣ်ဂ့ၤသးခုစံးဘျုးကစၢ်ယွၤလၢသးဒီဖျၢၣ်လၢတၢ်ကိးမံၤဒဲးအပူၤ, ဒီးအဝဲကစၢ်ယွၤကလုၢ်ကထါယွၤပှၤဂီၢ်မုၢ်ကိးဒံကိးဂၤဒဲး လၢကတီၢ်နၣ်ရံၣ်ဝဲဒီးကမၤပှဲၤသးလီၤသးလံာ်စီဆှံန့ၣ်တက့ၢ်. အဝဲ လၢကတီၢ်နၣ်ရံၣ်ဝဲန့ၣ် ကစၢ်ယွၤကလုၢ်ကထါလၢပကဟ့ၣ်ခီဟ့ၣ်နီၤလီၤသကိးပသးန့ၣ် ပတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် မုၢ်လၢ်တၢ်လၢယွၤ, မုၢ်လၢ်တၢ်လၢယွၤန့ၣ်လီၤ. ဒီးအဝဲပထံၣ်ဘၣ်ဝဲဒၣ်ဖဲ လံာ်ထါစံးထီၣ်ပတြၢၤ 31 အဆၢဖိ 24 န့ၣ် စံးဘၣ်ပှၤလၢ ကယဲၢ်ပှၤလၢအမုၢ်လၢ်တၢ်လၢယွၤခဲလၢာ်သ့ၣ်တဖၣ် ပာ်ဆူၣ်သုဂံၢ်သုဘါတက့ၢ်, ဒီးကဒုးဆူၣ်ထီၣ်သုသးအဂံၢ်အဘါလီၤ. အဝဲတၢ်ကတိၤလၢညါ, တၢ်ကတိၤလၢညါန့ၣ် ကတဲဒၣ်ဒ်န့ၣ်လီၤ. အဝဲဆၢကတီၢ်မုၢ်ဆါတနံၤညါန့ၣ် အဝဲဒၣ် ပှၤလၢအမုၢ်လၢ်တၢ်လၢဟီၣ်ခိၣ်အပှၤကူၣ်ဘၣ်ကူၣ်သ့ တၢ်ထူးတၢ်တီၤတၢ်လီၢ်တၢ်လၤန့ၣ် အိၣ်ဝဲဒၣ်အါမး. ဘၣ်ဆၣ်သနာ်က့န့ၣ် ပဝဲလၢအမ့ၢ်ဝဲဒၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် အဝဲဒ်လံာ်စီဆှံတဆၢတဲဘၣ်ပှၤအသိးန့ၣ် ပကဘၣ်မ့ၢ်ပှၤလၢအမုၢ်လၢ်တၢ်လၢယွၤ, ဒီးပကဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤန့ၣ်လီၤ. ဒီးပတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ်မုၢ်လၢ်တၢ်လၢယွၤန့ၣ် အိၣ်ဝဲဒၣ်ဒီးပတၢ်နီၤဖးဖိခံထံၣ်န့ၣ်လီၤ. တၢ်နီၤဖးဖိခံထံၣ်ဒီးအတၢတထံၣ်န့ၣ်တဲဘၣ်ပှၤလၢ လဲၤဆူညါဒီးမုၢ်လၢ်တၢ်လၢယွၤ, လဲၤဆူညါဒီးမုၢ်လၢ်တၢ်လၢယွၤ. ယွၤမ့ၢ်ဝဲဒၣ်တၢ်မုၢ်လၢ်ဒီးတၢ်မူအကစၢ်လီၤ. အဃိဒီးပဝဲနၤယၤသ့ၣ်တဖၣ်န့ၣ် ပကဘၣ်မုၢ်လၢ်တၢ်လၢကစၢ်ယွၤ, မ့ၢ်အဂ့ၢ်ဒ်လဲၣ်န့ၣ် အဝဲယွၤမ့ၢ်ဝဲဒၣ်တၢ်မုၢ်လၢ်ကစၢ်န့ၣ်လီၤ. ပထံၣ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 23 အဆၢဖိ 6 ဒီးဆူညါန့ၣ် ပမ့ၢ်ဖးကွံာ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ်လၢအဝဲ စီၤဒၤဝံးအနီၢ်ကစၢ်ဒၣ်ဝဲ, စီၤဒၤဝံးအနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ် လဲၤခီဖျိကွၢ်ဆၢၣ်မဲာ်တၢ်, အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မနုၤလဲၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အမိၢ်ပှၢ်စီၤစီလူးအတၢ်ကူၣ်အၢထီဒါအီၤ, ဒီးဃုမၤသံအီၤလၢကဲအပူၤကိးလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ဝဲဒၣ်ပှၤတဂၤလၢအမုၢ်လၢ်တၢ်လၢကစၢ်ယွၤ, သန့ၤအသးလၢကစၢ်ယွၤ, ပာ်ထီၣ်ထီကစၢ်ယွၤ, ဒီးအဝဲတသးပ့ၤနီၣ်ကစၢ်ယွၤလၢအတၢ်အိၣ်မူပူၤဘၣ်အဃိဒီးအဝဲ ကစၢ်ယွၤန့ၣ် အဝဲကဲထီၣ်တၢ်ဘံၣ်တၢ်ဘၢလၢအဂီၢ်, ကစၢ်ယွၤကဟုဘံၣ်ကယာ်ဘၢအီၤ, ဒီးအဝဲဒၣ်ပူၤဖျဲးဝဲဒၣ်လၢတၢ်ကူၣ်အၢထီဒါန့ၣ်တဘျီဘၣ်တဘျီန့ၣ်လီၤ. ဒီးလၢတၢ်သံကဒုကဆၢကဆူၣ်ပူၤန့ၣ် အဝဲမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဘၣ်ဆၣ်သနာ်က့န့ၣ် အဝဲ ကစၢ်ယွၤဟုဘံၣ်ကယာ်ဘၢအီၤအဃိဒီး အဝဲဒၣ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ဒ်လဲၣ်ဃိလဲၣ်သဒၣ်ဝဲဒၣ် စီၤဒၤဝံးနီတဘျီဘၣ်န့ၣ်လီၤ. ဒီးပထံၣ်ဘၣ်ဒၣ်ဖဲလံာ်ထါစံးထီၣ်ပတြၢၤ 27 အဆၢဖိ 14 န့ၣ် စံးဘၣ်ပှၤလၢ မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, မ်အဒုးဆူၣ်ထီၣ်နဂံၢ်နဘါတက့ၢ်, မုၢ်လၢ်တၢ်လၢယွၤတက့ၢ်. ဒီးအဝဲ အဝဲစီၤဒၤဝံး ပသ့ၣ်ညါဘၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢအမုၢ်လၢ်တၢ်လၢကစၢ်ယွၤလၢ အတၢ်အိၣ်မူတၢ်လဲၤခီဖျိကွၢ်ဆၢၣ်မဲာ်အပူၤလီၤ. အဃိဒီးပဝဲနၤယၤသ့ၣ်တဖၣ်န့ၣ် အါစုအါဘျီလၢပတၢ်လဲၤခီဖျိအပူၤန့ၣ် ပကဘၣ်လဲၤခီဖျိဝဲဒၣ်ဒီး တၢ်အိၣ်မူလၢအကီအခဲန့ၣ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲပမ့မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် ကစၢ်ယွၤကအုၣ်က့ၤခီၣ်က့ၤပှၤ, ကစၢ်ယွၤကမၤပူၤဖျဲးပှၤလၢ ပတၢ်လဲၤခီဖျိကွၢ်ဆၢၣ်မဲာ်လၢအကီအခဲသ့ၣ်တဖၣ်န့ၣ်လီၤ. ဒီးပကဘၣ်အိၣ် ပကဘၣ်မုၢ်လၢ်တၢ်လၢအီၤန့ၣ်လီၤ. ဒီးတၢ်နီၤဖးခံ, တၢ်နီၤဖးခံန့ၣ်တဲဘၣ်ပှၤ တၢ်မုၢ်လၢ်လၢအမူ, တၢ်မုၢ်လၢ်လၢအမူန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢ တၢ်မုၢ်လၢ်လၢအမူန့ၣ် အိၣ်ဒၣ်ထဲလၢကစၢ်ယွၤတဂၤအပူၤလီၤ. ဒီးအဝဲ ဆၢကတီၢ်မုၢ်မဆါတနံၤညါမ့ၢ်ဝဲဒၣ်ဆၢကတီၢ်လၢအကီအခဲလီၤ. အဃိဒီးပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်မုၢ်လၢ်အမူလၢကစၢ်ယွၤအပူၤန့ၣ်လီၤ. အဝဲပထံၣ်ဘၣ်ဝဲဒၣ်ဖဲ လံာ်မၢ်ကူးအဆၢဒိၣ် 5 အဆၢဖိ 25 တုၤလၢ 30 န့ၣ် အဝဲဒၣ်ပထံၣ်ဘၣ်ဝဲဒၣ်လၢပိာ်မုၣ်လၢအအိၣ်ဒီးတၢ်နာ်ဒီးတၢ်မုၢ်လၢ်လၢအမူတဂၤန့ၣ်လီၤ. ပိာ်မုၣ်အဝဲန့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆါတမံၤ, တၢ်ဆါလၢအမ့ၢ်ဝဲဒၣ်တၢ်ဆါသုးလီၤလၢ 12 နံၣ်အတီၢ်ပူၤန့ၣ် အဝဲ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအဝဲ တၢ်ဆူးတၢ်ဆါအဝဲန့ၣ် အဝဲဒိးဘၣ်တၢ်နးတၢ်ဖှီၣ်အါမံၤလၢကသံၣ်သရၣ်အါဂၤစုပူၤလီၤ. ဒီးလံာ်စီဆှံပာ်ဖျါဝဲဒၣ်လၢအဝဲ ကူစါယါဘျါဝဲဒၣ်အသး လၢာ်ဘူးလၢာ်စ့လၢာ်ဒၣ်ဆၢကတီၢ်လၢာ်အစုလီၢ်ခီၣ်ခိၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် အဝဲတဘျါက့ၤဝဲဒၣ်ဘၣ်. အမဲာ်ညါန့ၣ် အဝဲနးထီၣ်နးထီၣ်နးထီၣ်လီၤ. ဒီးဖဲအဝဲနၢ်ဟူဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အ နၢ်ဟူဘၣ်ဒၣ်ကစၢ်ယ့ၣ်ၡူးခရံာ်အတၢ်အဂ့ၢ်အကျိၤအကတီၢ်န့ၣ် ဖဲန့ၣ် အဝဲဒ်အမုၢ်လၢ်ဝဲဒၣ်လၢ ကဘျါက့ၤအသိးန့ၣ် အဝဲကဲးဆၢလၢဃုထံၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးအဝဲလဲၤဝဲဒၣ်ဒီး လဲၤ အဝဲဒ်အမုၢ်လၢ်ဝဲဒၣ်လၢအကဘျါက့ၤအသိးန့ၣ် အဝဲလဲၤဒီးထိးဘၣ်ဒၣ်ကစၢ်ယ့ၣ်ၡူးခရံာ်အခိၣ်ကးထဲတစဲးဖိဒီး အဝဲဘျါက့ၤဝဲဒၣ်န့ၣ်လီၤ. ဒီးပသ့ၣ်ညါလၢပိာ်မုၣ်အဝဲန့ၣ် အိၣ်ဒီးတၢ်နာ်ဒီးတၢ်မုၢ်လၢ်လၢအမူန့ၣ်လီၤ. ဒီးအဝဲ ပဝဲနၤယၤတဖၣ်စ့ၢ်ကီးန့ၣ် ပမ့ၢ်အိၣ်ဒီးတၢ်နာ်ဒီးတၢ်မုၢ်လၢ်လၢအမူန့ၣ် ပမ့ၢ်ပှၤလၢအမၤန့ၢ်အသပှၢ်ကတၢၢ်န့ၣ်လီၤ. ဒီးတၢ်ကတိၤလၢခံ, တၢ်ကတိၤလၢခံန့ၣ် ယအဲၣ်ဒိးတဲဒၣ်န့ၣ်လီၤ. ဖဲလံာ်ဝံယၡါယၤအဆၢဒိၣ် 40 အဆၢဖိ 31 န့ၣ် စံးဘၣ်ပှၤ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်ဒ်ဆံးလၢလံာ်အိၣ်တြၢ်ဝဲအသိးလီၤ. ကဃ့ဝဲဒၣ်တၢ်တဘှံးဘၣ်အသး ကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ဒ်အဝဲလံာ်စီဆှံတဆၢတဲဘၣ်ပှၤအသိး, ဒ်ပတၢ်ဂ့ၢ်မိၢ်ပှၢ်တဲဘၣ်ပှၤလၢ မုၢ်လၢ်တၢ်လၢယွၤအသိးန့ၣ် ပသ့ၣ်ညါလၢပဝဲဒၣ် ပတၢ်အိၣ်ဖှိၣ်တဖုအံၤန့ၣ် ပ Ebenezer တၢ်အိၣ်ဖှိၣ်န့ၣ် ပကအိၣ်ဒၣ်ဒီးပတၢ်မုၢ်လၢ်ဖးဒိၣ်တဖု, ပတၢ်မုၢ်လၢ်ဝဲန့ၣ် ပှၤကိးဂၤဒဲးကသ့ၣ်ညါဝဲဒၣ်လီၤ. ပမုၢ်လၢ်ဝဲဒၣ်လၢပကအိၣ်ဒီးပတၢ်ဘူၣ်တၢ်ဘါလီၤဒၣ်ဝဲ ပကအိၣ်ဒီးပသရိာ်ဒၣ်ဝဲလီၤ. ဒီးပတၢ်မုၢ်လၢ်ဝဲန့ၣ် မ့မ့ၢ်တၢ်မုၢ်လၢ်လၢအမူ, တၢ်မုၢ်လၢ်လၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်, တၢ်မုၢ်လၢ်လၢအတလီၤဘှံးလီၤတီၤနီတဘျီန့ၣ်ဒီး အဝဲဒၣ်ပကမ့ၢ်ပှၤလၢအမၤနၢၤတၢ်, ဒီးတနံၤန့ၣ် ကစၢ်ယွၤကမၤလၢထီၣ်ပှဲၤထီၣ်ဝဲဒၣ်ပတၢ်မုၢ်လၢ်န့ၣ် သပှၢ်ကတၢၢ်န့ၣ် အဝဲဒၣ်ပတမ့ၢ်အလီၢ်တအိၣ်ဘၣ်. မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢပတၢ်မုၢ်လၢ်န့ၣ် တဆံးတက့ၢ်လီၤ. ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဒိးပလီၢ်လီၤ စံးအီၤပှၤလၢအတီ ပှၤကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်ကမျၢၢ်သးဘိ ခဲအံၤလၢ ညီလံၤလဲၤတၢ်ဆၢကတီၢ်လၢကစၢ်ယွၤက့ၤတၢ်ကလုၢ်တၢ်ယွၤလီၤ.